လၢအဂ့ၤ တမူတကိး ပှၤလၢကွၢ်တၢ်ဖိသ့ၣ်တဖၣ်ကိးနီၢ်ဂၤဒဲးပြး, တဟါညါယအိၣ်ဒီးတၢ်ကစီၣ်တခါန့ၣ် တၢ်ကစီၣ်တခါအံၤန့ၣ် ယဟံးန့ၢ်ဝဲဒၣ်လၢ Amarin News အတၢ်ကစီၣ်တမူတကိးသ့ၣ်, ဘၣ်ဃးဝဲဒၣ်ဒီးလၢတၢ်ပှၤဘူၣ်အိၣ်ဝဲဒၣ်တဂၤ အမံၤလၢ Rojana အသးအိၣ်ဝဲဒၣ် 28 နံၣ်, အဝဲသူဝဲဒၣ်ဃဲၤလဲၤတိၢ်န့ၣ် ဆဲးဝဲဒၣ်အဝၤ အသးနါပှၢ်န့ၣ် နုာ်ဝဲဒၣ် 3 စ့တံမ့ၢ်န့ၣ် တၢ်ကစီၣ်တဲဝဲဒၣ်န့ၣ်မး. တၢ်ကစီၣ်န့ၣ်ကဲထီၣ်သးဒ်လဲၣ်, တၢ်ကစီၣ်န့ၣ်ကဲထီၣ်သးလၢပၢၤကီၢ်န့ၣ် ဒိးန့ၢ်ဘၣ်ဝဲဒၣ် တၢ်ကစီၣ်ပှၤတဲပၠးဘၣ်အီၤနီၤ လၢတၢ်လီၢ်အိၣ်ဝဲဒၣ်တတီၤလၢ จังหวัดอุดรธานี န့ၣ် ပှၤမၤဒၢၣ်လိာ်သး ပှၤဆဲးလိာ်သးဒီးဃဲၤတဒီ, တၢ်ဃိသတးဒီးပၢၤကီၢ်န့ၣ် ဟဲ ဒီးကိးထီၣ်ဝဲဒၣ်ဒီးပှၤဘၣ်မူဘၣ်ဒါ ကသံၣ်သရၣ် ကူၣ်ဖးသ့ၣ်တဖၣ်န့ၣ် လဲၤလီၤဝဲဒၣ်ဖဲတၢ်လီၢ်ဖဲန့ၣ် ဖဲသဝီလၢအအိၣ်ဝဲဒၣ်လၢ อุดรธานี န့ၣ် လဲၤကလီၤကွၢ်ဝဲဒၣ်တၢ်အိၣ်သး, မ့ၢ်တၢ်ဂ့ၢ်တၢ်ကျိၤန့ၣ် ကဲထီၣ်သးကကလဲၣ်. တၢ်ဂ့ၢ်ခီၣ်ထံးခီၣ်ဘိန့ၣ် ဘၣ်ဃးဝဲဒၣ်ဒီးလၢ နၢ်ထဝံစး တမူတကိးသ့ၣ်တဖၣ်ဝဲန့ၣ်ဒီး အဝဲမ့ၢ်ပှၤပိာ်ခွါလၢ ပကတဲယလဲၣ် လၢပှဲၤဒီးတၢ်ဂံၢ်တၢ်ဘါ လၢပှဲၤဒီးတၢ်အဲၣ်တၢ်ကွံလီၤ. နီၢ်ဒိၣ်နီၢ်ထီမုၢ်နီၤလီၤ. အဝဲန့ၣ်အတီလိာ်သး အပာ်တၢ်အဲၣ်တီဒီး Rojana, Rojana န့ၣ် အအိၣ်ဝဲဒၣ် 28 နံၣ်, ဘၣ်ဆၣ်သနာ်က့ အမဲာ်သၣ်တဘ့ၣ်န့ၣ် နတလိၣ်တဲဘၣ်တမူတကိးသ့ၣ်ဧၢ, သးပှၢ်ကဲမတၤဒ်လဲၣ်ဒီး ခီဖျိလၢမတၤဒ်အဃိလဲၣ် တၢ်ကစီၣ်တဲဝဲဒၣ်ပှၤဝဲန့ၣ် ပှၤအီၣ်ဝဲန့ၣ် ကသံၣ်မူၤဘှီးန့ၣ်ဒီး အတၢ်ဘၣ်မုာ်ဂ့ၤမး ရ့လိာ်သးဒီးတၢ်ဖိပြံန့ၣ် ပှၤ ဘံၣ်လီၤမဲာ် လဲၤထီၣ်လၢမူခိၣ်ကွံာ်ကွံာ်ကွံာ်ကကန့ၣ်မး, နကိးဒံးတန့ၢ်ယၤ. Rojana တဂၤအံၤန့ၣ် အဝဲပီလိာ်သးဒီး ထဝံစးန့ၣ် န့ၢ်တနံၣ်လံ. ဘၣ်ဆၣ်သနာ်က့ Rojana တဂၤအံၤန့ၣ် အဝဲမ့ၢ်ပှၤတဂၤလၢတမ့ၢ်လၢအဟဲအိၣ်ဒီးထဝံစးဒီယုၢ်ဘၣ်, အဝဲက့ၤလၢအဒၢးဘျီဘျီ အဝဲဟဲလၢထဝံစးအိၣ်ဘျီဘျီကန့ၣ်မးနီၤ, အတၢ်ဖံးတၢ်မၤတအိၣ်ဘၣ်, မုၢ်ဆ့ၣ်ဆ့ၣ်ဒီးအီၣ်ကသံၣ် မုၢ်ဟါဟါဒီးအီၣ်ကသံၣ်ယါန့ၣ်မး. ပှၤဘၣ်ဆၣ်သနာ်က့ ထဝံစးတဂၤအံၤဒၣ် ဘၣ်ဒီးတၢ်အဲၣ်ဘၣ်ဖးဒိၣ်ညါန့ၣ် အတၢ်တတဲတၢ်နီတမံၤဘၣ်. ဘၣ်ဆၣ်သနာ်က့ တၢ်ဂ့ၢ်တၢ်ကျိၤန့ၣ် ကဲထီၣ်သးဖဲလၢထဝံစးန့ၣ် သံဒိးသံကွၢ်ဝဲဒၣ် Rojana န့ၣ်, နီၢ်ကးဝဲဒၣ် Rojana ပှၤဒံၣ်ဖျီၣ်လၢသးပှ့ၤပာ် လၢသးပာ်လၢတူၢ်ပူၤန့ၣ်, နလဲၤဟံး နလဲၤသူအီၤဒီးပှၤပိာ်ခွါလၢအဂၤဃီဧါ. Rojana န့ၣ် ကနၣ်ဝဲတၢ်တလိၤဘၣ်နၢ်ဘၣ်နၤ တဲဝဲဒၣ်, ပှၤထံၣ်ဖျီၣ်သ့ၣ်တဖၣ်န့ၣ် ယတလဲၤသူအီၤဒီးပှၤပိာ်ခွါလၢအဂၤဘၣ်, ယဟံးန့ၢ်နတၢ်န့ၣ် ယက့ၤပာ်လၢခုတခၢၣ်ဖးလၢ်. ဘၣ်ဆၣ်သနာ်က့ ထဝံစးန့ၣ် တနာ်အီၤဝဲဒၣ်ဘၣ်, ဝံၤလီၤန့ၣ်အ့ၣ်လိာ်သး, တဲအါလိာ်သးတၢ်, တၢ်ကစီၣ်န့ၣ်တဲဝဲဒၣ်လၢ Rojana န့ၣ် ကၠီၤထီၣ်ဝဲဒၣ်ဃဲၤတဘ့ၣ်ဆဲးဝဲဒၣ်အဝၤသးနါပှၢ်န့ၣ်, အဝၤတဂၤန့ၣ် တုၤလၢပှၤဆဲးဘၣ်ဝံၤဘျီဒုး ဟးထီၣ်လၢတၢ်ချၢ လဲၤဃ့တၢ်မၤစၢၤတထံၣ်ဃီဃီလီၤ. လဲၤတိဝဲဒၣ်လၢအမုၢ်ဂၤ, ထဝံစးအမုၢ်ဂၤန့ၣ်ဒီး အတၢ်မၤစၢၤက့ၤအီၤ, ဝံၤလီၤန့ၣ်ဒီး အတၢ်မၢဝဲဒၣ်ပၢၤကီၢ်န့ၣ် ဟဲလီၤကွၢ်ဝဲဒၣ်တၢ်အိၣ်သးဖဲန့ၣ်, ဒီးပၢၤကီၢ်န့ၣ် ဟဲလီၤဝဲဒၣ် ဒ်သိးလၢမုၢ်ကီးယတဲနၤန့ၣ်လီၤ. ပၢၤကီၢ်န့ၣ် ဟဲလီၤဝဲဒၣ်ဖဲဒၢး ဖဲသဝီတဖျၢၣ်န့ၣ် ဒီးဖီၣ်ဝဲဒၣ် Rojana, Rojana န့ၣ် တုၤလၢအဆဲးအဒီ လၢဃဲၤဝံၤလီၤန့ၣ် အတစံၣ်နီၣ်လိၣ်ဘၣ် အအိၣ်ဖဲန့ၣ်လီၤ. ယိၤတဲဒၣ် รอมอบตัว မး တစံၣ်နီၣ်လိၣ်ဘၣ် ကၠီၤဒၣ်ဃဲၤတဘ့ၣ်န့ၣ်လီၤ. တုၤလၢပၢၤကီၢ်ဟဲတုၤလီၤ ပၢၤကီၢ်ဖီၣ်အီၤ မ့မ့ၢ်လၢထဝံစးန့ၣ် တပာ်ဘၣ်တၢ်လဲၤဆှၢအီၤဆူတၢ်ဆါဟံၣ် မ့မ့ၢ်ထဝံစးအမုၢ်ဂၤဖါတံၢ်သ့ၣ်တဖၣ်န့ၣ် တဲဝဲဒၣ်ထဝံစးအတၢ်အဲၣ်တီတဂၤအံၤလၢအမံၤ Rojana တဂၤအံၤန့ၣ် အတၢ်ဖံးတၢ်မၤတအိၣ်ဘၣ်, အအီကသံၣ်မူၤဘှီး, အကၢၣ်, အတအိၣ်လၢဒၢးလၢလီၢ်ဘၣ်, လဲၤန့ၣ်န့ၣ်ထံၣ်ထံၣ် ဟဲက့ၤလၢထံၣ်ထံၣ်, ဒီးမ့မ့ၢ်လၢ Rojana အမိၢ်ပၢ် အမိၢ်န့ၣ် တဲဝဲဒၣ်လၢသးဖိမုၣ်တဂၤဒီး အတၢ်အီကသံၣ်ပှၢ်တၢၢ်လီၤ. အတၢ်စးထီၣ်အီကသံၣ်န့ၣ် လၢ 14 နံၣ် 15 နံၣ်ခါလံ ပၢတမူတကိးသ့ၣ်, တဘျုးနံၣ်လံနီၤ, တၢ် Rojana န့ၣ် ခဲခဲအိၣ် 28 နံၣ်လံဒီး, တဘျုးနံၣ်လံအီကသံၣ်န့ၣ်, ပှၤကညီအီကသံၣ် လၢ 14 နံၣ် 15 နံၣ်ခါ တုၤလၢခဲခဲအံၤ, တၢ်န့ၣ်ခိၣ်နူာ်ဟးဂီၤလၢလံကၢ်န့ၣ်, တမူတကိးသ့ၣ်ကသံၣ်မူၤဘှီးန့ၣ် လီၤပျံၤလီၤဖုးဒိၣ်မး. တၢ်ပိာ်မုၣ်တဂၤအံၤန့ၣ် ယဆိကမိၣ်သးဒီး တုၤလၢပှၤဖီၣ်အီၤကၢအံၤဘျီဒီး ပှၤကဟ့ၣ်အီၤတၢ်ကမၣ်တဘျုးမဲာ်ညါ, ဘၣ်ဃးဒီးလၢ พยายามฆ่า တမံၤမံၤမး, มียาเสพติด เสพยาเสพติด တၢ်န့ၣ်မး, ဒီးတၢ်ပိာ်မုၣ်တဂၤန့ၣ် အမိၢ်န့ၣ်တဲဝဲဒၣ်သးပိာ်မုၣ်န့ၣ် တဘျီညါအံၤန့ၣ် အမ့ၢ်လဲၤနုာ်လီၤဘၣ်လၢဃိာ်ပူၤ လၢကုၢ်ပူၤ လၢဆူးပူၤန့ၣ်ဒီး ပာ်အီၤမ့ၢ်ယံာ်ဃီ တဲဝဲဒၣ်, သးဘၣ်သးဟ့ၣ်လၢအတၢ်ကိးကွံာ်ကသံၣ်မူၤဘှီးသ့ၣ်တဖၣ်အံၤမး ခီဖျိလၢ အကသံၣ်မူၤဘှီးသ့ၣ်တဖၣ်အံၤမၤဟးဂီၤဝဲဒၣ်သးဖိမုၣ်အတၢ်အိၣ်မူလၢကၠီလံ. အဝဲန့ၣ်လီၤတံၢ်လီၤမ့ၢ်တမူတကိးသ့ၣ်, ယတဲတဘျီဘျီလံဘၣ်ဃးလၢကသံၣ်မူၤဘှီးန့ၣ် တမ့ၢ်တၢ်လၢအဂ့ၤအဝါဘၣ်နီၤ, မၤဟးဂီၤဝဲဒၣ်ဟံၣ်ဖိဃီဖိနီၤ, မၤသ့ၣ်မုၢ်သ့ၣ်ဖးဝဲဒၣ်ဟံၣ်ဖိဃီဖိနီၤ, မ့ၢ်တၢ်လၢလီၤပျံၤဒိၣ်မးနီၤ. Okay, အဝဲန့ၣ်မ့ၢ်တၢ်ကစီၣ်လၢမုၢ်တဟါညါအံၤ, တၢ်ဘျုး.